ကဲထီၣ်လံ နၤဒ့ခံဖျါလံ, အပှၤ, အပှၤ, အဝဲဝံၤဘီ ဝံၤဂီၤခိၣ်. ကဲ ပက့ၤလီၤ ဒီပုၢ်ဒီဝဲၢ်နီၤ, ဘၣ်က့ၤထီၣ်ဃီထံကနၣ်ထံတိၤထံကျိ, ယဲယထၢၣ်တဖျၢၣ်ယမၤဃၢမး, အဝဲဒၣ်ဘၣ်မတၤဒုလၢအဃၢလဲၣ်န့ၣ်, ဖးက့ၤဆၢကအါ, က့ၤဒုးကွၢ်ဂုာ်သုလၢကျဲလၢပက့ၤထီၣ်နီၤ, ဒီပုၢ်ဒီဝဲၢ်သ့ၣ်. ပှၤဟးတၢ်ဘံၣ်တၢ်ဘၢအံၤ, ခီၣ်ကိးလၢဒီး, တမူတကိးသ့ၣ်, တၢ်ကဆၢခိၣ်ဝဲနီၤ, ဆၢခိၣ်ဒီးတၢ်ဘံဝဲ, ခီၣ်ကိးမီၢ်မီၢ်ဆူပီးလိန့ၣ်, သွားမယ် သွားမယ်, ဟဲလီၤမကွၢ်ဖံးအီၤဒၣ်, လၢဘိဟါ လၢကၢတၢ်ခုန့ၣ်လၢၤဘၣ်ယၤ, လီၤနတက့ၤဒံးဧါ, နမီထူကူးအိၣ်တ့ၢ်, ဝဲတဘၣ်နၤဘၣ်, ပှၤလ့လဲလဲလီၤ, ထံကျိတဘိ လ့ခိၣ်မ့ၢ်လ့ခိၣ်, လၢခိၣ်မ့ၢ်လၢခိၣ် အက့ၤဘၣ်က့ၤကွၢ်ဒံးဝံၤခံဒၢဒံး, မ့ၢ်ဘၣ်န့ၣ် က့ၤထီကးတမျိုးက့ၤ, ထံကျိတဖၣ်တဒီၣ်ရၤမးနီၤ, အဒီၣ်လဲၤလဲၤမုၢ်နၤလ့ဝဲကွံပူၤန့ၣ်, မ့ၢ်ကိးလၢတဒီၣ်ကျိတကမၣ်ဘၣ်, ပတကၠီတၢ်စုတၢ်ကဝဲၤနီတမံၤဘၣ် မၤအီၣ်တသ့ လၢယဝံဒီးသ့ၣ်ကုာ်တကုာ်အံၤမၤသး, အနါစဲးဖိ, သ့ၣ်ကုာ် သ့ၣ်ကုာ်, တသိဘၣ်ချုးနီၣ်တံၢ်ဘၣ် သိအီၤဒီး, အဝဲ, အမံပျါတမၤတၢ်, ကိးထံၣ်ဒဲးဘၣ်, သိဒိၣ်သိဘၣ်မဲာ်ထံၣ်ခံထံၣ်နီၤ, နမ့ၢ်တၢ်လၢဒိၣ်ဃီန့ၣ်, ကသူအီၤတပှၢ်တၢၢ်ဃီတကဲထီၣ်တၢ်အဲၣ်လီၤ, တၢ်ကၠီအံၤလီၤနီၤ, အတိၢ်ဖိဒီးကဘၣ်, ကဘၣ်ကွီၤမး, တၢ်လီၤမုာ်မး, ဘူးဒီးဝဲနီၤ, ဟဲက့ၤလံ ဟဲက့ၤလံ, ပှၤလဲၤလဲၤ, ပူၤကွံာ် တၢ်ဂၢၢ်ဝဲဒီနံၤန့ၣ်သး, ပမ့ၢ်တူၢ်မးနီၤ ပက, က့ၤလၢက့ၤကွၢ်ဒံးမးကဟဲပျးက့ၤ, ဒုးမီၢ်ကိးလၢတၢ်ဂီၤမူထံၣ်လီၤ, တၢ်, ယီတၢ်ဘၣ်ယီကထၢၣ်ကထၢၣ် ယမ့ၢ်ဘျ့ဒီးအီထီၣ်ခိၣ်ပာ်, မ့ၢ်တနီၣ်သးဘၣ်ဒံး ဟ့ၣ်မး, ပှၤ, ကၠီသ့ၣ်ခံအီလုၢ်ထံလံ မ့ၢ်ယၤဒုးတပာ်ယၤဘၣ် တၢ်ချံၣ်တလၢ, ပှၤကွၢ်နၤကွၢ်နၤ သ့ၣ်ညါထံၣ်လီၤကွၢ်ဒီး, ဖးပျဲၢ်ကိးသၣ်ဘိၣ်ကလီၤမၢ်ဝဲ, တၢ်ဂၢၢ်န့ၣ်ဧါ, အပျံၤထံ, အပျံၤထံ, မ့ၢ်ကလဲၤ, မ့ၢ်ကလဲၤ, မ့ၢ်ကတနၣ်ရံၣ် နဘၣ်ဖဲဆၢလၢအဝဲဒၣ်ဖျိးခံပာ်လီၤက့ၤ, လီၤလၢဒီး ဂိၤမီၢ်တကိးနီၤ ဆိကမိၣ်လၢပကဟဲက့ၤ လဲၤအီၣ်ဒွဲၣ်သွုၣ်တကိးဝဲ ပှၤတၢ်မၤတပ့ၢ်လၢၤဘၣ် အစ့လၢာ်လံနီၤ, အဝဲအဝံလီၤဒီဒူၣ်နီၤ သ့ၣ်ကိးတကိး, ပှၤဒွဲၣ်သွုၣ်လဲၤလဲၤအိၣ်ကိးပူၤန့ၣ်, နမ့ၢ်လဲၤထီၣ်န့ၣ် ဘၣ်ဒီးကလီၤဒုးကန့ၢ် 1 ကံလိ 2 ကံလိဧါ တၢ်လီၤ, အဝံတမီၢ်န့ၣ်န့ၣ်နီၤ အဝဲအိၣ်လၢဖီနီၣ်တကိးပူၤ, တလိၤတလိၤကအိၣ်ဒီး, အိၣ်ဒီး, အဝဲလိၤတလိၤကအိၣ်ဒီးယိၤဟီၣ်တဘ့ၣ်တၢ်ပာ်သ့ၣ်ကဲလီၤ. ပှၤကွံဃံလၤလၢလၢ်န့ၣ် ဒါနဟဲအီလုၢ်ဒၣ်, ဃံလၤအဲၣ်ဂ့ၤဘၣ်, လၢထံလၢလ့ဖိဃီလိၤပှၤ, ကၢ်ဝဲမ့ၢ်အီလုၢ်ဝဲထံကၢ်နၤ ပှၤက့ၤထီၣ်ကျဲဘိ, ဖးန့ၢ်လီၤနၤဧၢ, အပှၤ အဝဲဘူးကတုၤလၢထံ ထံကတၢၢ်ထီၣ်လံနီၤ, တတၢၢ်ဒုကတၢၢ်ဒံးဘၣ်, တၢ်မ့ၢ်ပဘၣ်ဟးစဲးက့ၤကျဲကထီၣ်က့ၤဆူ မ့ၢ်ပာ်နီၤ, ဝဲကွဲးစုသ့ၣ်တဖၣ်, တဘျီညါတၢ်ပဟဲအီၣ်ဘှံးမ့ၤနီၤ, တၢ်ယသ့ၣ်ညါလၢသ့ၣ်သူၣ်ဝၣ်သၣ်န့ၣ် တမံဒံးဘၣ်, အဝဲပဟးဒီးယုၢ်, ဟးအီၣ်ထိၣ်ဒိၣ်ဒိၣ်ဆံးဆံး, ဒီး လုၢ်ဂၤဒီးပၣ်ကျိတခိၣ်ယၤန့ၣ်, အဃိန့ၣ်ပဟးတၢ်လီၢ်, တၢ်လီၢ်ခါကွဲးအါ, ဟးတသ့ကိးကွဲးဒဲးယဲဘၣ်နီၤ, ယထီၣ်လၢလ့ကဆူးပူၤ ချံၣ်တၢ်တဖၣ်ညါဒုးတဲတဂ့ၤ, နပျၢ်နမဲာ်နမးနလီၤခုၣ်မးသုစွါကလါ, အိၣ်ဝဲခုၣ်ပဲလါဟဲလီၤ အတၢ်ယံၤယဲန့ၣ်, မ့ၢ်လၢ ယကလဲၤကၤဆူခံကတီၤန့ၣ်, အဝဲန့ၣ် အရၤနီၣ်မ့ၢ်ဒံး, ယံၤဒံး, ကဲ ပကဟးဖးဒီးထံကျိအဃိသတးန့ၣ်, ပကထီၣ်က့ၤကဆၢလၢထံတအိၣ်လၢၤဘၣ်အဃိသတး ပဘၣ်ဒိးအီထံပှၢ်, ထံပှၢ်ဒီးချံၣ်, နအီၣ်ရၢန့ၣ်ပှၢ်လီၤခုၣ်တံၢ် ကၠီသ့ၣ်ဖုဒၢအီၤဝဲဒၣ်လၢပယိၤကိပူၤနၤဧၢ, ဘၣ်သ့ဃၢၤဝ့ၢ်ကိပူၤကဲ, န့ၣ်တကိး, အန့ၣ်နီၤ, ဒၣ်န့ၣ်နီၤ, အမၤလၢလ့လီၤဟဲထံ တၢ်ကန့ၣ်သ့ၣ်ကဲ, တၢ်တမှံၤတအိၣ်ဘၣ်နီၤ, အဝဲစီၤထံဒ်လၢာ်ထဲန့ၣ်ခံဝဲဒၣ်အံၤ, အလီၤလၢလ့ပူၤနီၤ, အဝဲဒၣ် ကျီၢ်ဝဲမ့ၢ်ကဲ, အဝဲဒၣ်တၢ်တကိး ဘၣ်တကိးလၢ လၢလ့လီၤ ကဲ တမူတကိးသ့ၣ်နီၤ ယကဟဲကွၢ်ဝဲဝံၤလၢယဒိးမဟါခံဒၢ, ယကကွၢ်ယဒၢ တဒၢယကမၢယပုၢ်ဒ့ဒ့လၢကွၢ်တဒၢ, ကွၢ်စူၤဒၣ်ဝဲတဒၢနီၤ, မဟါတနံၤဒိးခံဒၢတဘၣ်နီတဒၢဘၣ် သၢဒၢနီၤ, ဆီၣ်တံၤတဒၢ တၢ်တဒၢဆိသးမ့ၢ်ဘၣ်ဒီး ပက့ၤဖီလၢဒဲတဖျၢၣ်ဃီ, ပဟဲတဖျၢၣ်န့ၣ်, ဟးထီၣ်ကစၢၢ်ဒီးတၢ်ဘှံးဒၣ်က့နီၤ, ယဆိကမိၣ်ဒီးတမ့ၢ်လၢသုးကရူၢ်ခံပှၢ်လၢၤဘၣ်ဒီး, တၢ်ပလဲၤလၢပှၢ်ပူၤ ပရိတကျးဒါယလဲၣ်နီၤ, ညီလၢ အီၣ်ဘၣ်လၢတၢ်ဆံးန့ၣ်နီၤ, တၢ်နီၢ်ဒိၣ်ဒီးပထံဒီးပခးတအီၣ်ဘၣ်ဘၣ်, ကွၢ်ဆူၣ်ဝဲကယီယီလံ, အံၤဟ့ၣ်ဒံးထးဖျိးလၢတၢ်ဖျိးထီၣ် ကိးထီၣ်သးကဘၣ်ဘၣ်ဝဲဒၣ်အံၤ, မ့ၢ်ဖျိးလၢဘၣ်, ကဲထီၣ်လံ နၤဒ့ခံဖျါလံ, ပှၤ, အဝဲဝံၤဘီ ဝံၤဂီၤခိၣ်, အဝဲဒီးအ့ၣ်ခါဒုးတလိၣ်တဲဘၣ်ကၠီတၢ်, ကဲဒီမူဒီတကိးဝဲဒၣ်, ပှၤအံၤန့ၣ်ထီၣ်, ဒီးဟဲက့ၤကွၢ်ဝဲအဆှါနၤဝံၤဒီးလီၢ်ဖဲမ့ၢ်အိၣ်ဘူးဒီးဟံၣ်န့ၣ် ဒ်သိးတဲန့ၣ်နီၤ ပကူၣ်အီၣ်ဘၣ်လံ ယံာ်တလဲကွၢ်ကဲဘၣ်, ဆိကမိၣ်ပက့ၤအီၣ်က့ၤမ့ၢ်မုၢ်ထူၣ်လၢဒဲန့ၣ် တၢ်ပက့ၤတၢ်ဆံတနၣ်ရံၣ်ဘၣ်လံနီၤ, အဃိသတးန့ၣ် ပန့ၢ်တဒု, တၢ်ကယကအ့ၣ်ညီအလံပဲပဲဒ်, အံၤန့ၣ်လီၤ ဘၣ်လၢမိၢ်ဒီး ယ တလိၣ်အ့ၣ်ဘၣ်လ့ၣ်ဝံၤဒီး မၤလ့ၣ်နၤဒ်, OK နီၤ, အဝဲဒၣ်မ့ၢ်တၢ်အီၣ်တမကၢ်ဒီးလၢပက့ၤ, ပကယဲၢ် ပကဖီဒီးအ့ၣ်တူၢ်အ့ၣ်ခၣ်လဲၤကၠီလီၤ, ကဲစံးဘျုးဘၣ်ဒီပုၢ်ဒီဝဲၢ်ဂိၤမီၢ်သကိးကိးဒံကိးဂၤဒဲးနီၤ လၢဟ့ၣ်ဂံၢ်ဟ့ၣ်ဘါပှၤ ပဟးလၢပှၢ်ပူၤဒုးဖးန့ၣ်လီၤ, တၢ်ပလဲၤပသီၣ်ထီၣ်ကီၢ်တလိၤက့ဘၣ်ဒီး ပှၤဝဲပဟးပရိကလံၤန့ၣ်, နီၢ်ကီၢ်ပှၢ်ယဲပှၤဟဲဝဲန့ၣ် ပှၤတဲပှၤဘၣ်လုၢ်ဝဲမး နာ်က့ပသ့ၣ်ညါ, သ့ၣ်ညါနာ်က့ဒီး မ့မ့ၢ်ဒ့ၣ်ဒုးပအီၣ်ဘၣ်မနုၤ ဘၣ်ဆၣ်ပက့ၤမ့ၢ်တုၤဒဲတဖျၢၣ်န့ၣ်ဒီး ပကအီၣ်တကိး, စံးဘျုးစံးဖှိၣ် ဂိၤမီၢ်သကိးကိးဒံကိးဂၤဒဲး ဒီးယပုၢ်ဒ့တဂၤ ပဟဲဟးဂီၤ, မ့ၢ်တအီၣ်ဘၣ်ဒိအီၣ်ဘၣ်ဆံးဘၣ်နာ်က့ ယနၢ်သပှၢ်တၢၢ်လၢတၢ်ကမုာ်ဘၣ်မး, ဒီးတန့ၢ်တၢ်ဂံၢ်တၢ်ဘါ မ့ၢ်ယဲယခီၣ်ဖဲဆိးလၢကၠီ OK စံးဝဲဒၣ်လၢခံကတၢၢ်ကစံးယဲ ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.